နံၤညါအံၤ သးခုစံးဘျုးတၢ်တံာ်တာ်တီကစၢ် ယွၤလၢအပာ်မူဒံးယၤ, ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးအိၣ်မူအိၣ်ဂဲၤဘၣ်ဒံး, ထံၣ်ဘၣ်ဒံးယွၤအစုတၢ်ဘၣ်တ့, ဒ်မ့ၢ်တၢ်မဲတၢ်မါလၢဟီၣ်ခိၣ်တဖျၢၣ်အံၤအဖီခိၣ်, အလီၢ်အိၣ်လၢပဘၣ်စံးဘျုးစံးထီၣ်ပတြၢၤဒီးမၤလၤမၤကပီၤလီၤ. ဒီးဆၢကတီၢ်နၣ်ရံၣ်ဝဲလၢယအိၣ်တၢ်ဆၢကတီၢ်မ့ၢ်ဝဲဒၣ် 6 နၣ်ရံၣ်, 6 နၣ်ရံၣ်တခီ, အဃိသတးန့ၣ်ဒီး လၢဟါခီလီၤပၤ 6 နၣ်ရံၣ်တခီနီၤ, တချုးလၢတံသုးက့ယဲၢ် လဲၤဒံးဆူတၢ်ဟ့ၣ်ထီၣ်တၢ်ထံၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, တံသုးက့ယဲၢ်တၢ်ထံၣ်တၢ်ကွၢ်တၢ်ကနၣ်မ့ၢ်ဂ့ၤဒီး အဆိကတၢၢ် ယဆၢဂ့ၤဆၢဝါဘၣ်ကလုာ်ဒူၣ်ခဲလၢာ်, ဃုာ်ဒီးပပှၤကလုာ်ကညီဖိ လၢပအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, တယံာ်ဘၣ်, ဒီးလါ December ကလဲၤပူၤတ့ၢ်ဒီး 2024 ကဟဲတုၤအိၣ်ကဒီးပှၤလီၤ. နံၣ်အလီၢ်လံၤကတီၤထီၣ်အသးလၢ နံၣ်လီၢ်လံၤ, နံၣ်လၢ 2023 ကတီၤဃာ်အသးလၢ ကဆှၢထီၣ်ထၢၣ်ခိၣ်မီၢ်ပူၤဒီးကက့ၤကဒါက့ၤလံ, ဒီးမ့မ့ၢ်တခီ 2024 ကတီၤထီၣ်အသးလၢကဟဲဃီၤဆူ 2023 အလီၢ်လံနီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ်ဒီးနံၣ်ထီၣ်သီအံၤ ကဟဲစိာ်ဘၣ်န့ၢ်ပပှၤကလုာ် ဃုာ်ဒီးကလုာ်ဒူၣ်ခဲလၢာ်လၢတၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်သူၣ်က့သးကညီၤ, တၢ်ဒိသူၣ်ဒိသး, တၢ်မုၢ်လၢ်ကွၢ်စိ, တၢ်မိၣ်န့ၢ်သးလီ, ဒ်ပပှၤကလုာ်ဆၢန့ၢ်တံၤသးဂဲၤလိာ်တ့ၢ်ဝဲ 73 နံၣ်တုၤလၢ 74 နံၣ်အတီၢ်ပူၤန့ၣ် ပသူၣ်ဒူသးမှံ ထံဖိကီၢ်ဖိ, ပခိၣ်ပနၢ်, ပဒိၣ်ပပှၢ်, တနီၤဘၣ်ဟ့ၣ်လီၤကွံာ်အသးသမူ ဆူၣ်ဆူၣ်ဘှဲၣ်ဘှဲၣ် ဒ်မ့ၢ်မၤထူရၤ, တနီၤလၢမ့ၢ်တုၤပှၤတီၤပတီၢ်, တနီၤလၢတၢ် တအိၣ်ကၢအိၣ်ခီအဖီခိၣ် လၢတၢ်ဆူးတၢ်ဆါအဖီခိၣ်, လၢတၢ်အါမံၤအဖီခိၣ် ပပှၤကလုာ်လဲၤခီဖျိတ့ၢ်ဝဲ လၢတၢ်ဖှီၣ်တၢ်ယာ်အပူၤ, ဒီးဒ်န့ၣ်အသိး 2024 အံၤ ကဟဲစိာ်ဘၣ်န့ၢ်က့ၤပပှၤကလုာ်, ပပှၤဒီကလုာ်ညါလၢတၢ်မိၣ်န့ၢ်သးလီ, တၢ်မိၣ်န့ၢ်သးလီ, တၢ်ဆၢန့ၢ်တံၤသး ဒီးပပှၤကလုာ်အတၢ်ပညိၣ်တၢ်ကွၢ်စိတၢ်ဂဲၤလိာ် ကအိၣ်က့ၤဒီးအလုၢ်အပှ့ၤအစိကမီၤ ဒီးကလၢထီၣ်ပှဲၤထီၣ်က့ၤဝဲ, ဒီးကချုးန့ၢ်ဘၣ်ဝဲ နံၣ်သီလါသီ ဒီးကချုးန့ၢ်ဘၣ်ဝဲ တၢ်သဘျ့ဆူၣ်ဆူၣ်ဘှဲၣ်ဘှဲၣ် တဂၤဒီးကိးနီၢ်ဂၤဒဲး ဒိၣ်ပလၢအဆံးကတၢၢ်, ဒီးကမၤမုာ်အီၤဝံၤ ကနၢၤဒုၣ်နၢၤဒါ, ဒီးကအိၣ်ကၢအိၣ်ခီကကၢပှ့ၤကၢကလံၤန့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤဒီးဆၢမုၢ်လၢ်ဆၢထံၣ်ဆၢနၢ်ဟူဘၣ် သပှၢ်ကတၢၢ်န့ၣ်လီၤ. မ်တၢ်လၢတၢ်ပှဲၤန့ၣ်ကဘၣ်လၢပပှၤကလုာ်တက့ၢ် ဒီးပပှၤကလုာ်ကအိၣ်လၢအပှဲၤန့ၣ်တက့ၢ်နီၤ. ဒီးတနံၤညါအံၤ တၢ်လၢယအဲၣ်ဒိးတဲ ယၤတဂၤ ယတၢ်ကွၢ်ဒီးယတၢ်ကနၣ်တခီန့ၣ် ယအဲၣ်ဒိးစံးဒ်လီၤ. တဘျီဘျီလၢပတၢ်အိၣ်မူပူၤ အပူၤကွံာ် အပူၤကွံာ်ပတဲလံနီၤ ပအိၣ်လၢကစၢၢ်ကျိန့ၣ်ဒီး ပတနၢ်ဟူနၢ်ပှ့ၤတၢ်နီတမံၤဘၣ်. ပတုၤဒၣ်လၢခဲအံၤလီၤ. ပပုၢ်ပဝဲၢ် ပမုၢ်အဖါတံၢ် ပမူဖိကိးဖိတနီၤ မ့ၢ်ဆဲးက့ၤဆဲးကိးပှၤ ထီဘိကးပှၤ နကွၢ်တၢ်အိၣ်သးတၢ်ဆၢကတီၢ် မၤသးဒ်လဲၣ်နီၤ. ဆၢထံၣ်ဆၢနၢ်ဟူဝဲနီၤ, ဘၣ်ဆၣ်နာ်က့ဒီးတၢ်ခွဲးတၢ်ယာ်ကသဘျ့မ့ၢ်ဂ့ၤ, ကနၣ်ဘၣ်တၢ်က free မ့ၢ်ဂ့ၤန့ၣ် တၢ်တအိၣ်ဒီးဘၣ်နီၤ. ဘၣ်ဆၣ်နာ်က့ဒီးပဝဲခီဖျိလၢ ကစၢ်ယွၤအဘျုးအဖှိၣ်, ကစၢ်ယွၤအဘျုးထူဖိးတီၤ ဘၣ်ဒံးပဝဲပှၤ ဃုာ်ဒီးပပှၤကလုာ်တနီၤလၢ ထံဆၢကီၢ်ဆၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, ကွၢ်ဘၣ်တၢ်သဘျ့ နၢ်ဘၣ်တၢ်သဘျ့ ဒီး သ့ၣ်ညါဘၣ်တၢ်မၤအသး အဃိသတးန့ၣ်ဒီး ပုၢ်ဝဲၢ်တနီၤဒ်တသ့ၣ်ညါဘၣ်တၢ်မၤအသးဘၣ်နီၤ. အဃိသတးန့ၣ်ဒီး တနံၤညါအံၤယအဲၣ်ဒိးတဲလီၤ. လၢညါပမ့ၢ်က့ၤကွၢ် ပဒိၣ်ပနီၢ်ဆံးဖိခါ ပမ့ၢ်ကနၣ်တၢ်ကစီၣ်ဒ်ကလံၤဒၢမ့ၢ်ဂ့ၤ, နာ်ထံဂ့ၢ်ကီၢ်ဂ့ၢ်န့ၣ် အါတက့ၢ် ပခိၣ်ပနၢ် ဘၣ်ဃးလၢပဒိၣ်ပပှၢ်, ဘၣ်ဃးလၢကရူၢ်ခိၣ်ကရူၢ်နၢ် ဒီးထံဖိကီၢ်ဖိသ့ၣ်တဖၣ်န့ၣ် တသ့ၣ်ညါတၢ်နီတမံၤဘၣ်. နာ်က့ဒီး ယက့ၤကွၢ်လၢတၢ်ဆၢကတီၢ်ခဲအံၤနီၤ, တၢ်နာ်တၢ်ဆၢကတီၢ် တၢ်နာ်တၢ်ကစီၣ်မ့ၢ်ဂ့ၤ, တၢ်ကွၢ်တၢ်အိၣ်သးမ့ၢ်ဂ့ၤ, မုၢ်မဆါတနံၤအံၤ မဲာ်ကၠီၤသးအီတုၤဒၣ်လဲာ်လၢဘံၣ်တံၢ်ဘုဃးဖိဒံဖိသၣ်မုၢ်လံၤမုၢ်ပှၢ်, မဲာ်ကၠီၤသးအီထီၣ်လၢထံဂ့ၢ်ကီၢ်ဝီ, မဲာ်ကၠီၤသးအီထီၣ်က့ၤလၢ အပှၤကလုာ်ဂ့ၢ်ဝီ, မဲာ်ကၠီၤသးအီထီၣ်က့ၤလၢ သ့ၣ်ညါတၢ်တဂ့ၤတၢ်ဂ့ၤအကျဲ တၢ်တဂ့ၤအကျဲသ့ၣ်ညါက့ၤဝဲ, ဒီးဒီနုာ်ဒီနၢ်က့ၤ, အဃိသတးန့ၣ်ဒီး ပစံးဘျုးဘၣ်စ့ၢ်ကီး ပမိၢ်ပပၢ် ပှၤသူၣ်က့သးပှၢ်ဖိဒံဖိသၣ်လၢမဲာ်ကၠီၣ်သးအီက့ၤလၢ ဃုသ့ၣ်ညါက့ၤ တၢ်ခွဲးတၢ်ယာ် ဃုသ့ၣ်ညါက့ၤ ထံဂ့ၢ်ကီၢ်ဝီ ဒီးမဲာ်ကၠီၣ်သးအီက့ၤလၢတၢ်ခွဲးတၢ်ယာ်အဖီခိၣ်ဒီး ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ဒီးဒ်န့ၣ်အသိး ပဝဲမိၢ်ပၢ်စ့ၢ်ကီးလၢအဂဲၤလိာ်ထံဂဲၤလိာ်ကီၢ်သ့ၣ်တဖၣ် ကဘၣ်သးခုဃုာ်လၢအဖိမုၣ်ဖိခွါသ့ၣ်တဖၣ်လၢမဲာ်ကၠီၣ်သးအီက့ၤ ဒီးသ့ၣ်ညါက့ၤ အနီၢ်ကစၢ်ဒၣ်ဝဲတၢ်ဂ့ၢ်တၢ်ဝီ သ့ၣ်ညါက့ၤအနီၢ်ကစၢ်တၢ်ခွဲးတၢ်ယာ် အဃိသတးန့ၣ်ဒီး ပမိၢ်ပၢ်စ့ၢ်ကီး ကြၢးသးခုဃုာ်ဒီးအဖိမုၣ်ဖိခွါလၢမဲာ်ကၠီၣ်သးအီသ့ၣ်တဖၣ် ဒီးတဘျီတခီၣ်လၢ social media ထံဖိကီၢ်ဖိအါဂၤဟ့ၣ်ထီၣ်တၢ်ထံၣ် တနီၤမ့ၢ်တဘၣ်လိာ်ဖိးဒ့လိာ်သးဒီးပခိၣ်ပနၢ်အတၢ်ထံၣ်တၢ်ဆိကမိၣ်ဒီး ပခိၣ်ပနၢ်န့ၣ်မ့ၢ်ဝဲဒၣ် ချံတဘ့ၣ်န့ၣ်မ့ၢ်ဝဲဒၣ်နီၣ်ကၢတဘိလီၤ. မ့ၢ်တလိၣ်တဃီၣ်ဒီးအလီၢ်အိၣ်လၢဟ့ၣ်ကွံာ်ဖးက့ၤ ဒီးဒုးသ့ၣ်ညါက့ၤ ဒ်သိးထံဖိကီၢ်ဖိန့ၣ် အတၢ်ထံၣ်တၢ်ဆိကမိၣ်မ့ၢ်တလီၤပလိာ် မ့ၢ်တနုာ်ပၢၢ်နၢ်ပၢၢ်ဘၣ်ဒီး ပခိၣ်ပနၢ်သ့ၣ်တဖၣ် ကသ့ထိၣ်စၢၤက့ၤဒီးယာ်စၢၤက့ၤ အဃိဒ်သိးဖိမုၣ်ဖိခွါသ့ၣ်တဖၣ် ကနၢ်ပၢၢ်က့ၤတၢ် ကနၢ်ပၢၢ်က့ၤထံဂ့ၢ်ကီၢ်ဝီ ဘၣ်မနုၤလဲၣ် မဲာ်ကၠီၣ်သးအီတ့ၢ်လံဒီး သုတမ့ၢ်လၢ မဲာ်ကၠီၣ်သးအီလၢကဲထီၣ် တၢ်ဂံၢ်တၢ်ဘါလၢပဒုၣ်ပဒါအဂီၢ်တဂ့ၤ, မ့ၢ်ဂီၤကကဲထီၣ်တၢ်ဂံၢ်တၢ်ဘါလၢပပှၤဒီကလုာ်အဂီၢ်န့ၣ် ယၤတဂၤယတၢ်ကွၢ်ယတၢ်ကနၣ်န့ၣ် ကြၢးလၢပခိၣ်ပနၢ် ပမိၢ်ပပၢ်သ့ၣ်တဖၣ် ကဘှီဘၣ်ဃးလိာ်က့ၤဖိမုၣ်ဖိခွါသ့ၣ်တဖၣ် ဒ်ပစံးတ့ၢ်အသိးမ့ၢ်က မဲာ်ကၠီၣ်သးအီလံ လၢကလုာ်ဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီ အဃိသတးန့ၣ်ဒီး ပမိၢ်ပပၢ်သ့ၣ်တဖၣ် ကြၢးလၢ မဲာ်ကၠီၣ်သးအီက့ၤ ဒိၣ်န့ၢ်ဒံးအဖိမုၣ်ဖိခွါသ့ၣ်တဖၣ်ဒီး ဘှီဘၣ်ဃးလိာ်က့ၤဖိမုၣ်ဖိခွါသ့ၣ်တဖၣ်လၢအတၢ်မဲာ်ကၠီၣ်သးအီအဖီခိၣ် မ့ၢ်တလိၣ်ဘၣ်အကျိၤအကျဲဒီး ပမုၢ်လၢ်လၢပခိၣ်ပနၢ်သ့ၣ်တဖၣ် ပဒိၣ်ပပှၢ်မ့ၢ်ဂ့ၤ ကဟ့ၣ်ကူၣ်ဟ့ၣ်ဖး ဒီးဂ့ၢ်ဟ့ၣ်ဘါအါထီၣ်က့ၤထံဖိကီၢ်ဖိ ဒီး အဝဲန့ၣ်တၢ်တခါ တၢ်ခံခါတခါန့ၣ် ယအဲၣ်ဒိးတဲကါအံၤ တၢ်ဆၢကတီၢ်ခဲအံၤတၢ်မၤသးဒီးပပှၤကလုာ်န့ၣ် မ့ၢ်ကနၣ်လၢထံဂၤကီၢ်ဂၤ ဒ်သိး တဲယသးအဂၤကလုာ်အဂၤ ဒ်ပစံးတ့ၢ်အသိး ရခၢၣ် ကချ့ၣ် ရှါ SSA မ့ၢ်ကရံၣ်နံၣ်မ့ၢ်ဂ့ၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤကွၢ်လိ ဒီးမ့ၢ်တၢ်လၢအလီၤန့ၢ်ဂံၢ်န့ၢ်ဘါ ဒီးမ့ၢ်တၢ်လၢအလီၤသူၣ်ပိၢ်သးဝးသပှၢ်တၢၢ်လီၤ. ဒီးပဝဲပခိၣ်ပနၢ်န့ၣ် တနီၤန့ၣ် ပကနၣ်လၢပနၢ် ဒီးပအိၣ်ဒီးတၢ်ဆဲးကျိးဆဲးကျၢတဘျီတခီၣ်န့ၣ်ဒီး ကဲထီၣ်တၢ်သူၣ်လီၤဘှံးသးလီၤတီၤလီၤ. နာ်က့လၢဒ်လဲၣ်ဂ့ၤဒ်လဲၣ်ဂ့ၤ ပနာ်သပှၢ်တၢၢ်လၢတၢ်မၤအသးခဲလၢာ်န့ၣ်ဒီး ကမ့ၢ်ဒၣ်ဝဲတၢ်တခါလၢတၢ်မၤလိလၢပှၤကညီအဂီၢ် ဒီး ဖဲတၢ်ဘၣ်ဂံၢ်ဂူာ်အဆၢကတီၢ်န့ၣ်ဒီး ပသ့ၣ်ညါလၢ ကဘူးထီၣ်လီၤလၢတၢ်လၢတၢ်ပှဲၤလံ. အဃိသတးန့ၣ် ပှၤသးပှၢ်မၤတ့ၢ်ဝဲဒၣ်လၢထးဖိတဖျၢၣ်လၢ ဒ်ပတဲမ့ၢ်ကဘၣ်ဃးလၢပှၤမဲာ်ကၠီၣ်သးအီက့ၤအဆၢကတီၢ်န့ၣ် ပှၤသးပှၢ်တဲဒၣ် ထိၣ်ဖိဃဲလၢအနီၢ်ဆံး, ဆီဖိဃဲလၢအနီၢ်ဆံး, မိၢ်လဲၤလၢခုမိၢ်လဲၤဝံၤ, ပၢ်လဲၤလၢခုပၢ်လဲၤဝံၤ, အိၣ်အိးထီၣ်လၢနီၢ်ဘှဲၣ်ထံး မိၢ်စံးတၢ်ပိာ်မ့ၢ်အံၤ, ပထံၣ်ဘၣ်လၢပှၤမုၣ်မၢဖိၣ်ဃဲဖိမုၣ်ဖိခွါသ့ၣ်တဖၣ် မဲာ်ကၠီၣ်သးအီက့ၤလၢထံဂ့ၢ်ကီၢ်ဝီ, မဲာ်ကၠီၣ်သးအီက့ၤလၢကတိၤထံဂ့ၢ်ကီၢ်ဂ့ၢ်, မဲာ်ကၠီၣ်သးအီက့ၤလၢ တၢ်သ့ၣ်ညါက့ၤ ပှၤခွဲးပှၤယာ်သ့ၣ်ညါလီၤက့ၤအခွဲးအယာ်အဃိဒီး ပကဲမိၢ်ကဲပၢ်ပဘၣ်သးခုသပှၢ်ကတၢၢ်လီၤ. အဃိန့ၣ်ဒီး ယစံးဘျုးဘၣ်စ့ၢ်ကီး ပမိၢ်ပၢ်သူၣ်က့သးပှၢ်တုၤဒၣ်လဲာ်လၢ ပိာ်မုၣ်ပိာ်မၢၤ သူၣ်ပိၢ်သးဝး နာ်ထံဂ့ၢ်ကီၢ်ဂ့ၢ်, မ့ၢ်မ့ၢ်ယတဲန့ၣ်လဲၣ်, ယထံၣ်ဘၣ်လၢပှၤသူၣ်က့သးပှၢ်အါဂၤလၢမိၢ်ပၢ် အါတက့ၢ်ကွၢ်တၢ်ကစီၣ်ဆှၢန့ၢ်ယၤ, တၢ်ကစီၣ်သ့ၣ်တဖၣ်န့ၣ် ဆှၢလိာ်အသးယၤခီယၤခီ, ဒ်သိးပကနၣ်ဒီးပကသ့ပဲာ်ထံနီၤဖးတၢ်ဝဲ ကြၢးတကြၢးဘၣ်တဘၣ် မ့ၢ်တၢ်ဂ့ၤတမ့ၢ်တၢ်ဂ့ၤ, ပဟ့ၣ်ခီဟ့ၣ်နီၤလိာ်သး, အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် တၢ်မၤအသးခဲလၢာ်န့ၣ် တမ့ၢ်တၢ်ထူးထူးဆါဆါလၢပှၤကညီဖိအဂီၢ်ဘၣ်. မ့ၢ်ဒၣ်တၢ်တခါလၢပှၤကညီဖိဘၣ်မၤလိထီၣ်က့ၤအသး ဒီးကဘၣ်ဃုသ့ၣ်ညါလီၤက့ၤ အလုၢ်လၢ်သကဲးပဝး အယံာ်အစ့ ဒီးပှၤဂၤခွဲးယာ် အနီၢ်ကစၢ်ခွဲးယာ်, အရ့ဒိၣ်လၢပှၤတဂၤမ့ၢ်သ့ၣ်ညါလီၤအခွဲးယာ်န့ၣ်ဒီး ကသ့ၣ်ညါပှၤအါဂၤခွဲးယာ်လီၤ. နနီၢ်ကစၢ်နမ့ၢ်တသ့ၣ်ညါနခွဲးနယာ်န့ၣ် ပှၤဂၤခွဲးယာ်နသ့ၣ်ညါတသ့ဘၣ်. ဒီးဒ်န့ၣ်အသိးလီၤနီၤ, အဃိသတးန့ၣ်ဒီး ယအဲၣ်ဒိးတဲယပှၤကလုာ် တဘျီဘျီဒီး လၢပတၢ်ပီးတၢ်တဲအဖီခိၣ်ဒံးအပူၤကွံာ်ပတဲလံ, တဘျီခီၣ်ဒုဒီးကအိၣ်ဒီးတၢ်လီၤဆံးလီၤဒ့, ဒီးတဘျီခီၣ်ဒီးပဃံးအတချုး ပဃံးအတချုးဒီးပယူၢ်တကျိအအိၣ်, နာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တမ့ၢ်တၢ်အစဲၤခံဒံးဘၣ်. ပပှၤကလုာ်န့ၣ် ကဘၣ်မၤနၢၤတၢ်ဃါပနၢ်လီၤ. ပပှၤကလုာ်အံၤ ကဘၣ် ဂဲၤလိာ်တၢ်အနံၣ်ပှဲၤအံၤအလါပှဲၤန့ၣ် ပပှၤကလုာ်ကဘၣ်အိၣ်ဒီးတၢ်ခွဲးတၢ်ယာ်ဃါပနၢ်လီၤ. ပတဲဒ်လဲၣ်တဲဒ်လဲၣ်န့ၣ် ပတဲလဲၣ်တပူၤဒီးပှၤဘၣ်. ဘၣ်ဆၣ်နာ်က့ဒီး အရ့ဒိၣ်လၢပတၢ်အိၣ်မူန့ၣ် ပကဘၣ်မၤဃူမၤဖိးတၢ်, ပတဘၣ်အိၣ်ဒီးတၢ်ဒူၣ်တၢ်ဆၢတဂ့ၤ. ပဝဲန့ၣ် ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်တီတီလဲၣ်န့ၣ် ဖဲပမၤသ့မၤန့ၢ် ဟ့ၣ်ဂံၢ်ဘါသ့လီၤ ပဟ့ၣ်ဂံၢ်ဘါ, ဟ့ၣ်ဂံၢ်ဘါတသ့လီၤဒီးပဘါထုကဖၣ်. အဃိသတးန့ၣ်ဒီး ပဝဲကိးဂၤဒဲး ပမ့ၢ်ဘၣ်ကၠီၣ်သးဘၣ်အီၣ် ပဘၣ်သ့ၣ်ညါပှၤခွဲးယာ်ဒီး ပကၢ်ခွဲးတၢ်ယာ်နာ်က့ ပဘၣ်သ့ၣ်ညါလီၤနီၤ. အဃိပထံၣ်ဘၣ်လၢပသရၣ်မုၣ်မဲဒံစ့စ့ၢ်ကီး ဘိးဘၣ်သ့ၣ်ညါပှၤ ဒ်အပူၤကွံာ်ယတဲလံ ထံကီၢ်တဘ့ၣ်လၢပအိၣ်ဖျဲၣ်ပူၤ ပမိၢ်ပၢ်လၢအဂဲၤလိာ်ထံဂဲၤလိာ်ကီၢ်မ့ၢ်ဂ့ၤ ပခိၣ်ပနၢ်သူၣ်ဒူပလၢအဆံးမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ဘၣ်တၢ်ဘိးဘၣ်သ့ၣ်ညါပှၤလၢကျဲအါဘိ လၢတၢ်ဃူတၢ်ဖိးအကျဲ တၢ်ထဲသိးတုၤသိးအကျဲ တဂၤဒီးဂၤပတၢ်ခွဲးတၢ်ယာ် ပသးသမူအလုၢ်အပှ့ၤ တၢ်ဘိးဘၣ်သ့ၣ်ညါပှၤလၢတၢ်စံၣ်တဲၤတဲလီၤ တၢ်ဘိးဘၣ်သ့ၣ်ညါကလီ တၢ်ဘိးဘၣ်သ့ၣ်ညါပှၤလၢတၢ်သူၣ်အုးသးဆၢ တၢ်ဘိးဘၣ်သ့ၣ်ညါကပှၤလီၤ. တၢ်ဘိးဘၣ်သ့ၣ်ညါပှၤလၢတၢ်စံးတၢ်ကတိၤ တၢ်ဘိးဘၣ်သ့ၣ်ညါပှၤလီၤ. တၢ်ဘိးဘၣ်သ့ၣ်ညါပှၤလၢကျဲအါဘိနီၤ. ပဆိကမိၣ်လၢပကဲအီၤပှၤကညီဒ်ပသးပှၢ်တဲဒၣ် ပကဲထီၣ်ပှၤကညီန့ၣ် ပမ့ၢ်ပှၤကညီလၢအီၣ်မ့ၤသ့စု မုၢ်ဟဲထီၣ်မုၢ်လီၤနုာ်ပသ့ၣ်ညါ တၢ်လၢအကြၢးတကြၢး အဃိသတးန့ၣ်ဒီး ပကြၢးလၢ ပကသ့ပဲာ်ဖးနီၤဖး တၢ်လီၤတံၢ်လီၤဆဲးဒီး သူၣ်ထီၣ်ကိးန့ၢ်က့ၤတၢ်နာ်န့ၢ်လိာ်သး အိၣ်ဒီးတၢ်ဒူၣ်တၢ်ဆၢလၢၤတဂ့ၤ အန့ၣ်မ့ၢ်ဒၣ်တံသုးက့ယဲၢ်တၢ်ကွၢ်သပှၢ်ကတၢၢ်လီၤ. ဆၢကတီၢ်ဘၣ်လံ အဆၢကတီၢ်တအိၣ်လၢၤလၢ နဂ့ၤယၤဂ့ၤ နဘၣ်ယၤဘၣ် နတဘၣ်ယၤတဘၣ် သုတမ့ၢ်တၢ်ကါန့ၣ်တဂ့ၤ. ကျဲတဘိန့ၣ် တမ့ၢ်ကျဲလၢအဆှၢပှၤလၢတၢ်မၤနၢၤကျဲဘၣ်. ကျဲတဘိန့ၣ်မ့ၢ်ဒၣ်တၢ်ဆှၢပှၤလၢ တၢ်ဟးဂူာ်ဟးဂီၤကျဲ တၢ်လီၤမုၢ်လီၤမၢ်ကျဲလီၤ. အဃိသတးန့ၣ်ဒီး ဆၢကတီၢ်ဘၣ်ဝဲလံ လၢပကညီဖိအံၤ ကဘၣ်ကွၢ်ထံက့ၤတၢ် ဘၣ်သူၣ်ထီၣ်က့ၤတၢ်နာ်န့ၢ်လိာ်သး တၢ်ပာ်လုၢ်ပာ်ပှ့ၤလိာ်သး ယၤခီယၤခီန့ၣ် ကမ့ၢ်ဝဲဒၣ်တၢ်လၢအလဲၤထီၣ် ကမ့ၢ်ဒၣ်ဝဲကျဲတဘိလၢတၢ်လဲၤထီၣ်လဲၤထီကျဲလီၤ. ပကဲထီၣ်ပှၤကညီန့ၣ် ပဂ့ၤတလၢာ်အၢတကၠီဘၣ်နီၤ. ပတဂၤန့ၣ် ပတဝံတၢ်မံၤဘၣ်. ပတၢ်သ့တၢ်ဘၣ်မ့ၢ်အိၣ်ထဲလဲၣ်ထဲလဲၣ် ပတၢ်ဘူၣ်တၢ်လၢ်မ့ၢ်အိၣ်ထဲလဲၣ်ထဲလဲၣ်န့ၣ် ပတဂၤန့ၣ် တကဲထီၣ်လိၣ်ထီၣ်တၢ်နီတမံၤဘၣ်. ပှၤအါဂၤဃိဒီး ကဲထီၣ်တၢ်လီၤနီၤ. ထံအါဘိပာ်ဖှိၣ်သးက့ၤလီၤလၢပီၣ်လဲၣ်ဒီးကဲထီၣ်ပီၣ်လဲၣ်လီၤ. ဒီးဒ်န့ၣ်အသိး ပဝဲ ပအါဂၤပမ့ၢ်ပာ်ဖှိၣ်လိာ်ပသးဒီး ပယီၤလိာ်ပခီၣ်လီၤဒီး ဖဲန့ၣ်ဒီးတၢ်စိတၢ်ကမီၤကအိၣ်ဒီးပှၤဖဲန့ၣ်ဒီး တၢ်မၤနၢၤကအိၣ်ဖဲန့ၣ်လီၤ. မုၢ်တနံၤလၢပမ့ၢ်သ့ၣ်ညါလီၤသးလၢပှၤကညီလၢပကြၢးအိၣ်ဒီးတၢ်ခွဲးတၢ်ယာ် ဒီးပမ့ၢ်သ့ၣ်ညါလီၤပခွဲးပယာ် ပမ့ၢ်သ့ၣ်ညါပှၤခွဲးယာ်န့ၣ် မုၢ်နံၤဝဲန့ၣ်တနံၤန့ၣ် မ့ၢ်မုၢ်နံၤလၢတၢ်မၤနၢၤမုၢ်နံၤလီၤ. အဃိသတးန့ၣ်ဒီး မ့ၢ်ဒၣ်တံသုးက့ယဲၢ်တၢ်ကွၢ် တၢ်ကနၣ်တၢ်ပဲာ်ထံနီၤဖး လၢဟါကတီၢ်နၣ်ရံၣ်ဝဲအံၤ တဆံးတက့ၢ်လီၤ. ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး, ဒီးယွၤဆိၣ်ဂ့ၤဘၣ်ပှၤကွၢ်လၢဟ့ၣ်ဂံၢ်ဘါယၤကိးဂၤဒဲး, ဒီးစုဖိလၢ comment တၢ်, ဒီးမဲာ်ဖိလၢကွၢ်တၢ် နၢ်ဖိလၢကနၣ်တၢ်န့ၣ် မ်ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဃးဘၣ်ထွဲ တဂၤဒီးကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်နီၤ. တၢ်ဘျုးလီၤ. မ့ၢ်တံသုးက့ယဲၢ်တၢ်ဟ့ၣ်ထီၣ်တၢ်ထံၣ်လီၤ. မ့တမ့ၢ်တၢ်အလၢအပှဲၤဘၣ်, တမ့ၢ်ယတဂၤတမ့ၢ်ပှၤလၢအလၢအပှဲၤဘၣ်. ဒီးဒ်ယဟ့ၣ်ဂံၢ်ဘါအသိး ယလိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဘါယၤစ့ၢ်ကီးလီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး.